ယၤ လၢဆၢကတီၢ်နၣ်ရံၣ် 44 အပရိၣ်ပျီလီၤ. ပထံၣ်လၢယဟဲဒီးန့ၣ်ဝဲဒၣ် အတဲယၤလၢကဘၣ် တၢ်အံၤတၢ်လၢကဲကီၢ်ဘီယူၤ အဝဲတဲယၤလၢကဟ့ၣ်တၢ်ရဲၣ်တၢ်ကျဲၤမံၤဧါန့ၣ် ဘၣ်ရဲၣ် ဘၣ်မၤတၢ်ရဲၣ်လီၤတမံၤလၢ ယတီတၢ်ရဲၣ်လၢဖဲကမၤဘၣ်ဘၣ် ယကဖးလံာ်စီဆှံဆၢထီၣ်ဒီး လံာ်စီဆှံမး လံာ်စီဆှံလၢယဖးန့ၣ် ယဖးမ့ၢ်ကမၣ်ဒီး ဝံသးစူၤလီၤသုတၢ်မၤဘၣ်နီၤ ယမၤဘၣ်အီၤနီၤ. လၢပစံးဒ်ကဲဝဲဒၣ် ကရံၣ်သူးလၢဖီ, ကရံၣ်သူးလၢဖီလၢအိၣ်လၢပှၤကျီညါန့ၣ် ပဘၣ်တရီဖဲလီၤ. အဝဲမ့ၢ်ပှၤလၢချၢလၢပတဲကျီညါ အိၣ်ဖဲကရံၣ်သူးစီဆှံဘၣ်ဘၣ်, ယဲဘၣ်ဖဲ ကီၢ်ချၢလီၤ. အဝဲမၤထီၣ်ယံၤကဲးဖိ ကရံၣ်သူးစီဆှံကဘၣ်ထီၣ်ကဲးလီၤ. အိၣ်လၢခိၣ်ပၢ်ယွၤဧၢ, စံးဘျုးဒိၣ်မး, ဆၢကတီၢ်နၣ်ရံၣ်စံးဘျုးလၢတၢ်ခဲလၢာ်ဖီ နဟ့ၣ်ပှၤတၢ်ဂ့ၢ်တၢ်ဆိၣ်ဂ့ၤ နဟ့ၣ်ပှၤတၢ်ခွဲးတၢ်ယာ်ဂ့ၤမး, လၢပပာ်ဖှိၣ်ခီၣ်ထံးညီတရီပူၤ, တၢ်ဂ့ၢ်တၢ်ဂ့ၢ်ပူၤ ဒီးပဂ့ၢ်လိာ်ဒီးပာ်ထီၣ်ဘၣ်နၤ, တုၤထီၣ်ပလီၢ်ပှၤစံးထီၣ်မး, စံးထီၣ်ပၢ်ဧၢ, နကလုၢ်ကထါန့ၣ်ကရူၢ်သ့ၣ်တဖၣ်ဒီး သုကဲတၢ်ကီတၢ်ခဲလံဘၣ်န့ၣ် ပှၤဂီၢ်တဂ့ၤ သုကဲထီၣ်စ့ၢ်ကီးတၢ်ဒီးပှၤဂီၢ်ကစၢ်သ့ ဒီးလၢကစၢ်ယ့ၣ်ၡူးခရံာ်ပူၤစံးဘျုးလီၤ အိၣ်လၢခိၣ်ပၢ်သးမံယွၤစၢ်ဧၢ. စံးထီၣ်ပတြၢၤယုၢ် 119 အဆၢဖိ 1, ပှၤလၢအလၢပှဲၤလၢကျဲန့ၣ်, ဒီးလဲၤတၢ်လၢယွၤတၢ်သိၣ်တၢ်သီပူၤန့ၣ် ဘၣ်ဆိၣ်ဂ့ၤလီၤ. အဆၢဖိ 2, ပှၤလၢအတိၢ်န့ၢ်ဖံးဃာ်တၢ်အုၣ်အသးဒီး, ဒီးဃုယွၤလၢသးဒီဖျၢၣ်ညါန့ၣ် ဘၣ်ဆိၣ်ဂ့ၤလီၤ. အဆၢဖိ 3, တမၤစ့ၢ်ကီးတၢ်နီတမံၤဘၣ်, လဲၤဝဲလၢအကျဲအဂုၤအဂၤပူၤန့ၣ်လီၤ. အဆၢဖိ 4, နမၤလိာ်လၢပဘၣ်တိၢ်န့ၢ်ဖံးဃာ်နတၢ်သိၣ်တၢ်သီထံထံဆးဆးလီၤ. အဆၢဖိ 5, ဒ်သိးယကတိၢ်န့ၢ်ဖံးဃာ်နတၢ်မၤလိာ်န့ၣ်, မ်ယကျဲအိၣ်ဂၢၢ်ဆိးကျၢၤတက့ၢ်. အဆၢဖိ 6, တုၤယကွၢ်မဲာ်နတၢ်မၤလိာ်ခဲလၢာ်ဒီး, ယမ့ၢ်တစးဘၣ်. အဆၢဖိ 7, တုၤယမၤလိတဆံၣ်ညီတၢ်တီတဖၣ်ဒီး, ယကစံးထီၣ်ပတြၢၤနၤလၢသးစၢ်စၢ်လီၤ. အဆၢဖိ 7, ယကတိၢ်န့ၢ်တၢ်မၤလိာ်လီၤ. မ်နဃုတလဲၤတၢ်ကွံာ်ယၤတုၤအလၢာ်တဂ့ၤ, အလၢာ်တဂ့ၤ. အဆၢဖိ 9, ပှၤဖိသၣ်ခွါကမၤဆီကျဲဒ်လဲၣ်, မ့ၢ်အဘၣ်ပလီၢ်သး ဒ်နကလုၢ်ကထါအသိးန့ၣ်လီၤ. အဆၢဖိ 10, ယဃုတ့ၢ်နၤလၢယသးဒီဖျၢၣ်ညါ, ဒီးမ်ယသုတလဲၤမၤကမၣ်လၢတၢ်မၤလိာ်န့ၣ်တဂ့ၤ. အဆၢဖိ 11, ယပာ်ဖှိၣ်နကလုၢ်ကထါလၢသးကံၢ်ပူၤ ဒီးဒ်သိးယသုတမၤကမၣ်ဘၣ်နၤတဂ့ၤလီၤ. အဆၢဖိ 12, ယွၤဧၢ, မ်နဘၣ်တၢ်စံးထီၣ်ပတြၢၤနၤတက့ၢ်, သိၣ်လိယၤလၢနကလုၢ်ကထါန့ၣ်တက့ၢ်. အဆၢဖိ 13, ယကစံၣ်တဲၤတဲလီၤ, ယကစံၣ်တဲၤတဲလီၤက့ၤ ယနစံၣ်ညီတၢ်လၢထးခိၣ်ခဲလၢာ်လၢပျုၤလီၤ. အဆၢဖိ 14, ဒီးယသူၣ်ဖှံသးညီလၢတၢ်အုၣ်သးကျဲပူၤ, ဒ်လၢကယဲၢ်တၢ်စုလီၢ်ခီၣ်ခိၣ်အသိးန့ၣ်လီၤ. အဆၢဖိ 15, ယကဆိကမိၣ်တၢ်လၢတၢ်မၤလိာ်ဂ့ၤ, ဒီးယကွၢ်မဲာ်နကျဲနကပူၤန့ၣ်လီၤ. အဆၢဖိ 16, ယကသူၣ်ဖှံသးညီတၢ်မၤလိာ်ပူၤလီၤ. ဒီးယတသးပ့ၤနီၣ်ဘၣ်နကလုၢ်ကထါဘၣ်. အဆၢဖိ 17, မၤဂ့ၤနခ့နပာ်ဒ့ၣ်ဒီးပမူ, ဒီးယကတိၢ်န့ၢ်ဖံးဃာ်နကလုၢ်ကထါလီၤ. အဆၢဖိ 18, အိးထီၣ်ယမဲာ်သက့ၢ်, ဒီးယကထံၣ်ဘၣ်တၢ်လီၤလးလၢတၢ်သိၣ်တၢ်သီပူၤလီၤ. အဆၢဖိ 19, ယမ့ၢ်ပှၤတမံၤလၢဟီၣ်ခိၣ်ချၢလီၤ. သုတပာ်ခူသူၣ်နတၢ်မၤလိာ်လၢယဂီၢ်တဂ့ၤ. အဆၢဖိ 20, ယသးစဲန့ၢ်တၢ်စံၣ်ညီၣ်တဖၣ်ကိးဆၢကိးကတီၢ်ဒဲး, တုၤယသူၣ်ကါယသးလီၤလီၤ. အဆၢဖိ 21, ပှၤလၢအပာ်သးထီၣ်ထီလၢအဘၣ်တၢ်ဆိၣ်အၢ, လၢဟးဖျိးတၢ်မၤလိာ်ဘၣ်ကျဲန့ၣ်, နသိၣ်ကွၢ်လံအီၤလံ. အဆၢဖိ 22, တၢ်ဒုၣ်ဒွဲၣ်ဒီးတၢ်မၤတရီတပါန့ၣ် မၤပူၤမၤဖျဲးဒီးယၤတက့ၢ်. အဂ့ၢ်ဒ်အံၤ, ယတိၢ်န့ၢ်တၢ်အုၣ်သးတဖၣ်လီၤ. အဆၢဖိ 23, ပဒိၣ်ဖးဒိၣ်စ့ၢ်ကီး ဆ့ၣ်နီၤဒီးကတိၤထီဒါယၤလီၤ. ပဒိၣ်ဖးဒိၣ်စ့ၢ်ကီး ဆ့ၣ်နီၤကတိၤထီဒါလီၤ. မ့မ့ၢ်နခ့နပာ် ဆိကမိၣ်တၢ်တၢ်မၤလိာ်န့ၣ်လီၤ. အဆၢဖိ 24, နတၢ်အုၣ်နသးန့ၣ် မ့ၢ်စ့ၢ်ကီးယတၢ်သူၣ်ဖှံသးညီပှၤလၢအကူစၢၤယၤလီၤ. အဆၢဖိ 25, ယသးစဲဘူးဒီးဟီၣ်ခိၣ်ကမူၣ်လီၤ. ဒ်နတၢ်ကတိၤအသိးန့ၣ် ဒိးမူထီၣ်က့ၤယၤတက့ၢ်. ဒိးမူထီၣ်က့ၤယၤတက့ၢ်. အဆၢဖိ 26, ယကျဲအဂုၤအဂၤပူၤန့ၣ် ယတဲဖးထီၣ်လံ, ဒီးနၢ်ဟူလၢယကလုၢ်လံ, သိၣ်လိယၤလၢနကလုၢ်ကထါတက့ၢ်. အဆၢဖိ 27, ဒုးနၢ်ပၢၢ်ယၤလၢနတၢ်မၤလိာ်ကျဲန့ၣ်တက့ၢ်, ဒီးယကဆိကမိၣ်တၢ်လၢနတၢ်လီၤလးအဂ့ၢ်လီၤ. အဆၢဖိ 28, မ့ၢ်ယသ့ၣ်ဂုာ်သးဂုာ်သတးဒီး ယသးပှံၢ်လီၤလီၤ. ဒုးဂဲၤဆၢထၢၣ်က့ၤယၤဒ်နကလုၢ်ကထါအသိးန့ၣ်တက့ၢ်. အဆၢဖိ 29, မၤပူၤမၤဖျဲးယၤလၢတၢ်ကဘံးဘၣ်အကျဲ, ဒီးဟ့ၣ်သးကညီၤလၢနတၢ်သိၣ်တၢ်သီန့ၣ်တက့ၢ်. အဆၢဖိ 30, တၢ်ကလုၢ်သီကျဲန့ၣ်ဃုထၢလံ, နစံၣ်ညီၣ်တၢ်တဖၣ်န့ၣ် ယပာ်လီၤလၢယမဲာ်ညါလံလီၤ. အဆၢဖိ 31, ယစဲဘူးဒီးနတၢ်အုၣ်နသးလီၤ. ယွၤဧၢ, ဒုးမ့ၢ်စးယၤတဂ့ၤ. အဆၢဖိ 32, တုၤနမၤလဲၢ်ထီၣ်ယသးဒီး ယကဃ့လၢနတၢ်မၤလိာ်ကျဲလီၤ. အဆၢဖိ 33, ယွၤဧၢ, သိၣ်လိယၤလၢနတၢ်မၤလိာ်ကျဲန့ၣ်တက့ၢ်, ဒီးယကတိၢ်န့ၢ်ဖံးဃာ်တုၤအကတၢၢ်လီၤ. အဆၢဖိ 34, ဒုးနၢ်ပၢၢ်ယၤတက့ၢ်, ဒီးယကတိၢ်န့ၢ် ဒီးယကတိၢ်န့ၢ်ဖံးဃာ်နတၢ်မၤ, ဒီးယကတိၢ်န့ၢ်ဖံးဃာ်နတၢ်သိၣ်တၢ်သီန့ၣ် ယကတိၢ်န့ၢ်လံနသးဒီဖျၢၣ်ညါလီၤ. အဆၢဖိ 35, ဒုးဒီးယၤလၢတၢ်မၤလိာ်ကျဲန့ၣ်တက့ၢ်. အဂ့ၢ်ဒ်အံၤ, ယမ့ၢ်လၢတၢ်လၢအပူၤလီၤ. အဆၢဖိ 36, ဘိးဃါယသးဆူတၢ်သးခုတဂ့ၤ, မ့ၢ်ဆူနတၢ်အုၣ်သးအခီၣ်န့ၣ်တက့ၢ်. အဆၢဖိ 37, ဒုးဃၣ်ကွံာ်ယမဲာ်လၢတၢ်ကလီကလီန့ၣ်တက့ၢ်. ဒုးမူထီၣ်က့ၤယၤလၢနသဲနကပိာ်န့ၣ်တက့ၢ်. အဆၢဖိ ဒိဂီၢ်စပျၢၤနကလုၢ်ကထါလၢနခ့နပၤလၢအပျံၤနၤတဂၤအဂီၢ်တက့ၢ်, အဂီၢ်တက့ၢ်. အဆၢဖိ 36, 39, မၤပူၤမၤဖျဲးယၤလၢတၢ်ဒုၣ်ဒွဲၣ်လၢပယီၤန့ၣ်တက့ၢ်. အဂ့ၢ်ဒ်အံၤ, နတၢ်စံၣ်ညီၣ်တဖၣ်န့ၣ်မ့ၢ်အဂ့ၤဘၣ်လီၤ. အဆၢဖိ 40, ကွၢ်ကွၢ်, ယဆၢန့ၢ်ဘၣ်နတၢ်မၤလိာ်လီၤ. မၤမူထီၣ်က့ၤယၤလၢနတၢ်တီတၢ်လိၤန့ၣ်တက့ၢ်. အဆၢဖိ 41, ယွၤဧၢ, မ်နဂ့ၢ်နခိၣ်, နတၢ်အုၣ်က့ၤခီၣ်က့ၤဟဲဘၣ်ယၤဒ်လုၢ်ကထါအပူၤန့ၣ်တက့ၢ်. အဆၢဖိ 42, ဒီးယကစံးဆၢပှၤလၢအဒုၣ်ဒွဲၣ်ယၤလီၤ. အဂ့ၢ်ဒ်အံၤ, ယသန့ၤသးလၢနကလုၢ်လီၤ. အဆၢဖိ 43, ဒီးဟံးထီၣ်ကွံာ်နတၢ်ကတိၤအမ့ၢ်အတီ လၢယထးခိၣ်တုၤအလၢန့ၣ်တဂ့ၤ. အဂ့ၢ်ဒ်အံၤ, ယမုၢ်လၢ်လၢနတၢ်စံၣ်ညီၣ်တဖၣ်န့ၣ်လီၤ. အဆၢဖိ 44, ဒီးယကတိၢ်န့ၢ်ဖဲဂၤနတၢ်သိၣ်တၢ်သီတံၢ်တံၢ်ဃီစိၤစိၤဃၣ်ဃၣ်လီၤ. အဆၢဖိ 45, ဒီးယကလဲၤတၢ်လၢအလီၢ်ဖးလဲၢ်လီၤ. အဂ့ၢ်ဒ်အံၤ, ယဃုနတၢ်မၤလိာ်လီၤ. အဆၢဖိ 46, ဒီးယကကတိၤတၢ်လၢနတၢ်အုၣ်သးအဂ့ၢ် လၢစီၤပၤတဖၣ်မဲာ်ညါ, ဒီးယမ့ၢ်တသးဘၣ်. အဆၢဖိ 47, ဒီးယကသူၣ်ဖှံသးညီလၢနတၢ်မၤလိာ် လၢယအဲၣ်အီၤအပူၤလီၤ. အဆၢဖိ 48, ဒီးယကယိၤထီၣ်ဆူနတၢ်မၤလိာ် လၢယအဲၣ်အီၤအပူၤန့ၣ်, ဒီးယကဆိကမိၣ်တၢ်လၢနတၢ်မၤလိာ်အဂ့ၢ်လီၤ. အဆၢဖိ 49, မ့ၢ်နတမုၢ်လၢ်ယၤလၢတၢ်ဒီး, ဟ့ၣ်နီၣ်ထီၣ်က့ၤနကလုၢ်ကထါ လၢနခ့နပၤအဂီၢ်တက့ၢ်. အဆၢဖိ 50, အအံၤမ့ၢ်တၢ်လၢနမၤမူထီၣ်က့ၤယၤ လၢယဘၣ်နးဘၣ်ဖှီၣ်ဖီမုၢ်န့ၣ်, လၢနကလုၢ်ကထါမၤမူထီၣ်က့ၤလံယၤလီၤ. အဆၢဖိ 51, ပှၤပာ်သးထီထီတဖၣ်န့ၣ် ဒုၣ်ဒွဲၣ်ယၤနးမးလီၤ. ယတစဲးဘၣ်နတၢ်သိၣ်တၢ်သီဘၣ်. အဆၢဖိ 52, ယွၤဧၢ, နစံၣ်ညီၣ်တၢ်လၢပျၢၤလၢကစၢၢ်န့ၣ်, ယသ့ၣ်နီၣ်ထီၣ်က့ၤ, ဒီးယမၤမူထီၣ်ယသးလီၤ. အဆၢဖိ 53, မ့ၢ်ပှၤတတီတလိၤလဲၣ်သတးနတၢ်သိၣ်တၢ်သီဒီး, ယသးကိၢ်ထီၣ်ဒိၣ်ဒိၣ်ကလဲာ်လီၤ. အဆၢဖိ 54, နတၢ်မၤလိာ်န့ၣ် မ့ၢ်ယတၢ်သးဝံၣ်လၢယအိၣ်တမှဲၤဟံၣ်ပူၤန့ၣ်လီၤ. အဆၢဖိ 55, ယွၤဧၢ, ယသ့ၣ်နီၣ်ထီၣ်က့ၤနမံၤလၢမုၢ်နၤ, ဒီးယတိၢ်န့ၢ်ဖံးဃာ်နတၢ်သိၣ်တၢ်သီလီၤ. အဆၢဖိ 56, အအံၤအိၣ်ဒီးယၤ လၢယတိၢ်န့ၢ်တၢ်မၤလိာ်တဖၣ်န့ၣ်လီၤ. အဆၢဖိ 57, ယွၤမ့ၢ်ယဂီၢ်လီၤ. ယစံးလၢယကတိၢ်န့ၢ်ဖံးဃာ်နကလုၢ်ကထါလီၤ. အဆၢဖိ 58, ဒီးယဃုနၤလၢယသးဒီဖျၢၣ်ညါလီၤ. သူၣ်ကညီၤသးကညီၤယၤဒ်နကလုၢ်ကထါအသိးတက့ၢ်. အဆၢဖိ 59, ဒီးယဃၣ်ယသး ယဲၢ်, အဆၢဖိ 59, 59, ဒီးယဆိကမိၣ်တၢ်လၢယကျဲအဂ့ၢ်, ဒီးဃၣ်က့ၤယခီၣ်ဆူနတၢ်အုၣ်သးန့ၣ်လီၤ. အဆၢဖိ 60, ယတမၤယံာ်မၤနီၣ်ဘၣ်ဒီး, ယမၤချ့ချ့ဒ်သိးယကတိၢ်န့ၢ်ဖံးဃာ်နတၢ်မၤလိာ်တဖၣ်န့ၣ်လီၤ. အဆၢဖိ 61, ပှၤတတီတလိၤဘၣ်အပျံၤတပီၤအိၣ်ဘၣ်တဂၤလီၤ. ယတသးပ့ၤနီၣ်ဘၣ်နတၢ်သိၣ်တၢ်သီဘၣ်. အဆၢဖိ 62, ယကဂဲၤဆၢထၢၣ်လၢပာ်ဖီမုၢ်, ဒ်သိးကစံးထီၣ်ပတြၢၤနၤ, လၢနတၢ်တီတၢ်လိၤအတၢ်စံၣ်ညီၣ်တဖၣ်အဃိန့ၣ်လီၤ. အဆၢဖိ 63, ယဒီတံၤဒီတကိးဒီးကယဲၢ်ပှၤလၢအပျံၤနၤ, ဒီးတိၢ်န့ၢ်ဖံးဃာ်နတၢ်မၤလိာ်တဖၣ်န့ၣ်လီၤ. အဆၢဖိ 64, ဟီၣ်ခိၣ်လၢပှဲၤဒီးမုၢ်နဖှိၣ်လီၤ. ယွၤဧၢ, သိၣ်လိယၤလၢနတၢ်မၤလိာ်န့ၣ်တက့ၢ်. အဆၢဖိ 65, 65, ယွၤဧၢ, ဒ်နကလုၢ်ကထါအသိးန့ၣ်, နမၤဂ့ၤနခ့နပၤလီၤ. အဆၢဖိ 66, သိၣ်လိယၤလၢနတၢ်စံၣ်ညီၣ်အဂ့ၢ်, ဒီးတၢ်သ့ၣ်ညါအဂ့ၢ်, အဂ့ၢ်ဒ်အံၤ, ယနာ်နတၢ်မၤလိာ်လီၤ. အဆၢဖိ 67, ယတချုးဘၣ်ဒံးဘၣ်တၢ်နးတၢ်ဖှီၣ်ဒီးယဟးထီၣ်ကျဲလီၤ. မ့မ့ၢ်ခဲကနံၣ်န့ၣ် ယတိၢ်န့ၢ်ဖံးဃာ်နကလုၢ်ကထါလီၤ. အဆၢဖိ 68, နမ့ၢ်တၢ်ဂ့ၤ, ဒီးနမၤတၢ်ဂ့ၤလီၤ. သိၣ်လိယၤလၢနတၢ်မၤလိာ်န့ၣ်တက့ၢ်. အဆၢဖိ 69, ပှၤပာ်သးထီၣ်ထီန့ၣ် ကူၣ်ထီၣ်ဖးလီၤတၢ်ကတိၤကဘျံးဘၣ်ထီဒါယၤလီၤ. မ့မ့ၢ်ယဲဒၣ်အံၤ, ယတိၢ်န့ၢ်ဖံးဃာ်နတၢ်မၤလိာ်တဖၣ်လၢယသးဒီဖျၢၣ်ညါလီၤ. အဆၢဖိ 70, အဝဲသ့ၣ်တဖၣ်အသးန့ၣ် ဘၣ်ဝဲဒ်သိးအချါအသိးလီၤ. မ့မ့ၢ်ယဲဒၣ်အံၤ သူၣ်ဖှံသးညီလၢတၢ်သိၣ်တၢ်သီအပူၤလီၤ. အဆၢဖိ 71, ယဘၣ်တၢ်နးတၢ်ဖှီၣ်န့ၣ် ဂ့ၤဝဲလၢယဂီၢ်လၢယကမၤလိနတၢ်မၤလိအဂ့ၢ်လီၤ. အဆၢဖိ 72, တၢ်သိၣ်တၢ်သီလၢနထးခိၣ်န့ၣ် ဂ့ၤန့ၢ်ထူကနွဲဧိၤ, ဒီးကျိၣ်ကစ့ဧိၤကထူဘၣ်တက့ၢ်လီၤ. အဆၢဖိ 73, နစုတ့ယၤ, ဒီးကတဲာ်ကတီၤယၤလီၤ. နနၢ်ပၢၢ်ယၤဒ်သိး ယကမၤလိနတၢ်မၤလိန့ၣ်တက့ၢ်. အဆၢဖိ 74, ပှၤလၢအပျံၤနၤန့ၣ် ကထံၣ်ဘၣ်ယၤ, ဒီးအသးကခုလီၤ. အဂ့ၢ်ဒ်အံၤ, ယမုၢ်လၢ်လၢနကလုၢ်ကထါလီၤ. အဆၢဖိ 25, ယွၤဧၢ, သ့ၣ်ညါလံ, ယွၤဧၢ, သ့ၣ်ညါလံစံၣ်ညီၣ်တၢ်န့ၣ်မ့ၢ်အတီအလိၤ, ဒီးလၢနမၤနးမၤဖှီၣ်ယၤန့ၣ် မ့ၢ်လၢနကလုၢ်သီအပူၤန့ၣ်လီၤ. အဆၢဖိ 26, ဒ်နကလုၢ်ကထါလၢနခ့နပၤအသိးန့ၣ်, မ်နဘျုးနဖှိၣ်မၤမုာ်ထီၣ်က့ၤဒၣ်ယၤတက့ၢ်. အဆၢဖိ 27, မ်နတၢ်သူၣ်ကညီၤသးကညီၤဘၣ်ယၤ, မ်နတၢ်သူၣ်ကညီၤသးကညီၤဘၣ်ယၤ ဒ်သိးယမူတက့ၢ်. အဂ့ၢ်ဒ်အံၤ, နတၢ်သိၣ်တၢ်သီမ့ၢ်တၢ်သူၣ်ဖှံသးညီလီၤ. အဆၢဖိ 28, မ်ပှၤပာ်အသးထီၣ်ထီန့ၣ် အမ့ၢ်စးတက့ၢ်. အဂ့ၢ်ဒ်အံၤ, မၤအၢယၤလၢတၢ်ကဒုကတၢၢ်, မ့မ့ၢ်ယဲဒၣ်ယဆိကမိၣ်တၢ်န့ၣ်တၢ်မၤလိာ်တဖၣ်လီၤ. အဆၢဖိ 29, ပှၤလၢအပျံၤနၤ, ဒီးပှၤလၢအသ့ၣ်ညါနတၢ်အုၣ်သးတဖၣ်န့ၣ် ကဟဲက့ၤဆူယအိၣ်လီၤ. အဆၢဖိ 30, ဒ်သိးယသွံၣ်တမ့ၢ်စးတဂ့ၤဒီး, မ်ယသးလၢထီၣ်ပှဲၤထီၣ်လၢတၢ်မၤလိာ်အပူၤတက့ၢ်. အဆၢဖိ 31, ယဆှၢတၢ်အုၣ်က့ၤခီၣ်က့ၤတုၤယသးလၢၤဘၣ်လီၤ. ယကွၢ်လၢနကလုၢ်ကထါကျဲလီၤ. အဆၢဖိ 32, ယမ့ၢ်လဲၤလၢယဆှၢနတၢ်အုၣ်က့ၤခီၣ်က့ၤအဃိ, ယမ့ၢ်လဲၤလၢယဆှၢနကလုၢ်ကထါအဃိ, ဖဲယစံး နကမၤမုာ်ထီၣ်က့ၤယၤဆၢကတီၢ်ဖဲလဲၣ်. အဆၢဖိ 33, အဂ့ၢ်ဒ်အံၤ, ယမၤသးဒ်ထံဒၢတၢ်ဖံးလၢမုၢ်အခုၣ်အပူၤအသိးန့ၣ်လီၤ. နတၢ်မၤလိာ်တဖၣ်န့ၣ် ယတသးပ့ၤနီၣ်ဘၣ်. အဆၢဖိ 34, နခ့နပၤမုၢ်နံၤန့ၣ်အိၣ်ဆံးအါလဲၣ်. နကစံၣ်ညီၣ်ပှၤမၤအၢမၤသီန့ၣ်အဆၢကတီၢ်ဖဲလဲၣ်. အဆၢဖိ 35, ပှၤပာ်ထီၣ်ထီအသးန့ၣ် ခူၣ်လီၤတၢ်ပူၤလၢယဂီၢ်လီၤ. အဝဲသ့ၣ်တဖၣ်န့ၣ် တဒံးဘၣ်နတၢ်သိၣ်တၢ်သီအသိးဘၣ်. အဆၢဖိ 36, နတၢ်မၤလိာ်တဖၣ်န့ၣ် မ့ၢ်အမ့ၢ်အတီခဲလၢာ်လီၤ. ပှၤမၤအၢမၤသီလၢတၢ်ကဒုးတၢ်လီၤ, မၤစၢၤယၤတက့ၢ်. အဆၢဖိ 37, ပဝဲလၢကမၤဟးဂီၤတ့ၢ်ယၤလၢထံယကီၢ်အပူၤ, ဒီးယတလဲၤသတးဘၣ်နတၢ်မၤလိာ်တဖၣ်ဘၣ်. အဆၢဖိ 38, မၤမုာ်ထီၣ်က့ၤယၤဒ်နဘျုးဖှိၣ်အသိး, ဒီးယကတိၢ်နီၣ်ဖံးခါနကလုၢ်, ယကတိၢ်နီၣ်ဖံးခါနထးခိၣ်တၢ်အုၣ်သးန့ၣ်လီၤ. အဆၢဖိ 39, ယွၤဧၢ, နကလုၢ်ကထါအိၣ်ဂၢၢ်ဆိးကျၢၤလၢမူခိၣ်အပူၤလီၤစိၤလီၤထီလီၤ. အဆၢဖိ 40, နတၢ်မ့ၢ်တၢ်တီ, နတၢ်မ့ၢ်တၢ်တီ, အဆၢဖိ 90, နတၢ်မ့ၢ်တၢ်တီအိၣ်ဝဲစိၤစိၤဃၣ်ဃၣ်, နတ့လီၤပာ်လီၤဟီၣ်ခိၣ်ဒီးအိၣ်ဂၢၢ်ဆိးကျၢၤဝဲလီၤ. အဆၢဖိ 91, နတၢ်စံၣ်ညီၣ်တဖၣ်န့ၣ် အိၣ်ဂၢၢ်ဆိးကျၢၤဝဲတုၤမုၢ်မဆါတနံၤလီၤ. အဂ့ၢ်ဒ်အံၤ, ကယဲၢ်တၢ်ခဲလၢာ်ခဲဆ့မ့ၢ်နခ့နပၤလီၤ. အဆၢဖိ 92, နတၢ်သိၣ်တၢ်သီမ့တမ့ၢ်ဘၣ်ယတၢ်သူၣ်ဖှံသးညီဘၣ်ဒီး, ယကဟးဂီၤတ့ၢ်လံလၢယဘၣ်တၢ်နးတၢ်ဖှီၣ်ပူၤလံ. အဆၢဖိ 93, ယတသးပ့ၤနီၣ်ဘၣ်နတၢ်မၤလိာ်တဖၣ်နီတဘျီဘၣ်. အဂ့ၢ်ဒ်အံၤ, နမၤမုာ်ထီၣ်က့ၤယၤလၢအီၤလီၤ. အဆၢဖိ 94, ယမ့ၢ်နတၢ်လီၤ, အုၣ်က့ၤခီၣ်က့ၤယၤတက့ၢ်. အဂ့ၢ်ဒ်အံၤ, ယဃုနတၢ်မၤလိာ်လီၤ. အဂ့ၢ်ဒ်အံၤ, ယဃုနတၢ်မၤလိာ်တဖၣ်လီၤ. အဆၢဖိ 95, ပှၤတတီတလိၤခီယၤလၢကမၤဟးဂီၤယၤလီၤ. မ့မ့ၢ်ယဲဒၣ်အံၤ, ယဆိကမိၣ်တၢ်လၢနတၢ်အုၣ်သးတဖၣ်အဂ့ၢ်လီၤ. အဆၢဖိ 96, တၢ်လၢတၢ်ပှဲၤခဲလၢာ်ကတၢၢ်န့ၣ်ထံၣ်ဘၣ်လံ. မ့မ့ၢ်နတၢ်မၤလိာ်န့ၣ်လဲၢ်မးဝဲလီၤ. အဆၢဖိ 97, ယအဲၣ်ဒိးနတၢ်သိၣ်တၢ်သီန့ၣ်စံးဒိၣ်လဲၣ်, ယဆိကမိၣ်တၢ်လၢအဂ့ၢ်ဒိးသ့သ့တနံၤလီၤ. အဆၢဖိ 98, နတၢ်မၤလိာ်တဖၣ်တကူၣ်သံထီၣ်ယၤအါန့ၢ်ယဒုၣ်ဒါတဖၣ်န့ၣ်တ့ၢ်လီၤ. အဂ့ၢ်ဒ်အံၤ, အိၣ်ဒီးယၤလီၤတူၢ်လီၤယိာ်လီၤ. အဆၢဖိ 99, ယနူၤပၢၢ်နၢ်, ယနူၤပၢၢ်ယနၢ်ပၢၢ်တၢ်န့ၣ် အါန့ၢ်ပှၤသိၣ်လိယၤခဲလၢာ်တက့ၢ်လီၤ. အဂ့ၢ်ဒ်အံၤ, ယဆိကမိၣ်လၢနတၢ်အုၣ်သးတဖၣ်အဂ့ၢ်ဒိးလီၤ. အဆၢဖိ 100, ယနၢ်ပၢၢ်တၢ်အါန့ၢ်ပမံၤပှၢ်တက့ၢ်လီၤ. အဂ့ၢ်ဒ်အံၤ, ယတိၢ်နီၣ်ဖံးဃာ်နတၢ်မၤလိာ်တဖၣ်လီၤ. အဆၢဖိ 101, ယတြီကွံာ်ယခီၣ်လၢကယဲၢ်ကျဲအသီ, ဒ်သိးယကတိၢ်နီၣ်ဖံးဃာ်, ဒ်သိးကတိၢ်နီၣ်နကလုၢ်ကထါလီၤ. အဆၢဖိ 102, ယတလဲၤသတးဘၣ်နတၢ်စံၣ်ညီၣ်တဖၣ်ဘၣ်. အဂ့ၢ်ဒ်အံၤ, နသိၣ်က့ၤသီက့ၤယၤလီၤ. အဆၢဖိ 103, လၢယလံၣ်ကွၢ်တၢ်န့ၣ် နကလုၢ်ကထါဆၢဆံးဒိၣ်လဲၣ်, ဆၢန့ၢ်ကနဲစီလံဖိမုၣ်တက့ၢ်လီၤ. အဆၢဖိ 104, ယနူၤပၢၢ်နၢ်ပၢၢ်တၢ်လၢနတၢ်မၤလိာ်တဖၣ်အဃိလီၤ. မၤသးနံၤန့ၣ်ဒီး ယသးဟ့တၢ်ကတိၤကလုာ်ဒၣ်တဲာ်ခဲလၢာ်လီၤ. အဆၢဖိ 105, နကလုၢ်ကထါန့ၣ် မ့ၣ်အူဒၢတဖျၢၣ်လၢခီၣ်ဂီၤ, ဒီးတၢ်ကပီၤတဖျၢၣ်လၢကျဲဂီၢ်လီၤ. အဆၢဖိ 106, ယဆိၣ်လီၤယသးဒီးပာ်ဂၢၢ်ပာ်ကျၢၤလၢယကလုၢ်လၢယကတိၢ်န့ၢ်တၢ်စံၣ်ညီၣ်အတီအလိၤတဖၣ်လီၤ. အဆၢဖိ 107, ယဘၣ်တၢ်နးတၢ်ဖှီၣ်နးမးလီၤ. ယွၤဧၢ, မၤမုာ်ထီၣ်က့ၤယၤဒ် မၤမုာ်ထီၣ်က့ၤယၤဒ်နကလုၢ်ကထါအသိးန့ၣ်တက့ၢ်. အဆၢဖိ 108, ယွၤဧၢ, ယထးခိၣ်အတၢ်, ယထးခိၣ်တၢ်မၤဘူၣ်တၢ်အတၢ်တဖၣ်န့ၣ် မ်အဘၣ်နသးတက့ၢ်. သိၣ်လိယၤလၢနတၢ်စံၣ်ညီၣ်တဖၣ်န့ၣ်တက့ၢ်. အဆၢဖိ 109, ယသးအိၣ်ဝဲလၢယစုပူၤတထံၣ်ဃီလီၤ. ဘၣ်ဆၣ်ဒီးယသးဒါဖျိး, ဘၣ်ဆၣ်ဒီးယတသးပ့ၤနီၣ်ဘၣ်နတၢ်သိၣ်တၢ်သီဘၣ်. အဆၢဖိ 110, ပှၤတတီတလိၤပာ်ဘံသကိးလၢယဂီၢ်လီၤ. ဘၣ်ဆၣ်ဒီးယသးတဖျိးဘၣ်နတၢ်မၤလိာ်, နတၢ်မၤလိာ်တဖၣ်အကျဲဘၣ်. အဆၢဖိ 111, ယပာ်နတၢ်အုၣ်သးတဖၣ်န့ၣ်လၢယဂီၢ်ဒၣ်ယလီၤတူာ်လီၤယိာ်လီၤ. အဂ့ၢ်ဒ်အံၤ, အဝဲန့ၣ်ဒုးဖှံဒုးညၣ်ယသးလီၤ. အဆၢဖိ 112, ယပာ်လီၤယသးလၢယကတိၢ်န့ၢ်နတၢ်မၤလိာ်တဖၣ်တထံၣ်ဃီတုၤကတၢၢ်လီၤ. အဆၢဖိ 13, ပှၤလၢအသးခံဖျၢၣ်တဖၣ်န့ၣ် သးဟ့အီၤလီၤ. မ့မ့ၢ်နတၢ်သိၣ်တၢ်သီန့ၣ်အဲၣ်အီၤလီၤ. အဆၢဖိ 124, နမ့ၢ်ယအိၣ်တဒၢအလီၢ်ယကတီၤတဘ့ၣ်လီၤ. ယမုၢ်လၢ်တၢ်လၢနကလုၢ်ကထါလီၤ. အဆၢဖိ 115, ပှၤလၢအမၤတၢ်အၢသ့ၣ်ဧၢ, ဟးဖးဒီးယၤတက့ၢ်, ဒီးယကတိၢ်န့ၢ်ကစၢ်တၢ်မၤလိာ်တဖၣ်လီၤ. အဆၢဖိ 116, အဆၢဖိ 116, ဒုးအိၣ်ဂၢၢ်ဆိးကျၢၤယၤဒ်နကလုၢ်ကထါအသိးန့ၣ်တက့ၢ်, ဒီးယအိၣ်မူလီၤ. ဒီးမ်ယသွံၣ်တမ့ၢ်စးလၢတၢ်မုၢ်လၢ်အဃိန့ၣ်တဂ့ၤ. အဆၢဖိ 117, မၤစၢၤယၤတက့ၢ်, ဒီးယကတုၤလၢတၢ်အုၣ်က့ၤခီၣ်က့ၤယၤလီၤ. ယကွၢ်မဲာ်လၢနတၢ်မၤလိာ်တဖၣ်တထံၣ်ဃီလီၤ. အဆၢဖိ 118, ကယဲၢ်ပှၤလၢအဖျိးတၢ်မၤလိာ်တဖၣ်အကျဲခဲလၢာ်န့ၣ် ကညိကွံာ်အီၤလီၤ. အတၢ်လီတၢ်န့ၣ်မ့ၢ်တၢ်ကလုၢ်ကထါလီၤ. အဆၢဖိ 119, ဒ်တၢ်အ့ၣ်အသိး, နတ့လီၤကွံာ်ကယဲၢ်ပှၤတတီတလိၤခိၣ်ချၢခဲလၢာ်လီၤ. မၤသးန့ၣ်ဒီးယအဲၣ်နတၢ်အုၣ်သးတဖၣ်လီၤ. အဆၢဖိ 120, ယညၣ်ကနီၤလၢတၢ်ဖံးနၤခိၣ်, ဒီးယပျံၤနတၢ်စံၣ်ညီၣ်တဖၣ်လီၤ. အဆၢဖိ 121, ယမၤတၢ်စံၣ်ညီၣ်ဒီးတၢ်တီတၢ်လိၤလီၤ. လဲၤသဒၣ်ယၤလၢပှၤမၤအၢမၤသီယၤစုပူၤန့ၣ်တဂ့ၤ. အဆၢဖိ 122, ကဲထီၣ်နခ့နပှၤအတၢ်အုၣ်တၢ်ကီၤသး လၢတၢ်ဂ့ၤဂီၢ်န့ၣ်တက့ၢ်. ပှၤလၢအပာ်သးထီၣ်ထီန့ၣ် မ်သုတမၤအၢမၤသီယၤတဂ့ၤ. အဆၢဖိ 123, ယမ့ၢ်လဲၤလၢယဆၢနတၢ်အုၣ်က့ၤခီၣ်က့ၤအဃိ, ဒီးလၢနတၢ်တီတၢ်လိၤအကလုၢ်ကထါအဃိန့ၣ်လီၤ. အဆၢဖိ 124, မၤနခ့နပှၤဒ်နဒူဖိအသိး, ဒီးသိၣ်လိယၤလၢနတၢ်မၤလိာ်တဖၣ်န့ၣ်တက့ၢ်. အဆၢဖိ 125, ယဲဒၣ်အံၤ ယမ့ၢ်နခ့နပှၤလီၤ. ဒုးနၢ်ပၢၢ်ယၤဒ်သိးယကသ့ၣ်ညါတၢ်အုၣ်သးတဖၣ်န့ၣ်တက့ၢ်. အဆၢဖိ 126, အမုၢ်အလါဘၣ်ဒ်လၢယွၤကမၤတၢ်လီၤ. အဂ့ၢ်ဒ်အံၤ, ပာ်ဖှိၣ်ဝဲဒၣ်ကွံာ်နတၢ်သိၣ်တၢ်သီန့ၣ်လီၤ. အဆၢဖိ 127, မၤသးန့ၣ်ဒီး ယအဲၣ်ဒိးနတၢ်မၤလိာ်တဖၣ်အါန့ၢ်ထူကလွဲဧိၤ ဒီးထူစီတက့ၢ်လီၤ. အဆၢဖိ 128, မၤသးန့ၣ်ဒီး ကယဲၢ်နတၢ်မၤလိာ်တဖၣ်ယပာ်တီပာ်လိၤကိးထံၣ်ဒဲးလီၤ. ဒီးကယဲၢ်ကျဲဘၣ်ဃးဒီးတၢ်ကဒုတဖၣ်န့ၣ် သးဟ့အီၤကိးမုၢ်ဒဲးလီၤ. အဆၢဖိ 129, နတၢ်အုၣ်နသးတဖၣ်န့ၣ် လီၤလးဝဲလီၤ. မၤသးန့ၣ်ဒီးယတိၢ်နီၣ်လၢသုကသးလီၤ. အဆၢဖိ 130, တၢ်အိးထီၣ်နကလုၢ်ကထါန့ၣ် မၤကပီၤထီၣ်တၢ်, ဒီးဒုးနၢ်ပၢၢ်ပှၤလၢတမၤလိဘၣ်တၢ်ဘၣ်လီၤ. အဆၢဖိ 131, ယအဲၣ်ဒိးယထးခိၣ်, ဒီးယသးဟိသးဟီလီၤ. အဂ့ၢ်ဒ်အံၤ, ယဆၢန့ၢ်တၢ်မၤလိာ်တဖၣ်လီၤ. အဆၢဖိ 132, ဃၣ်နသးဆူယအိၣ်, ဒီးသူၣ်ကညီၤသးကညီၤယၤ, ဒ်ညီနုၢ်မၤပှၤလၢအအဲၣ်နမံၤအသိးန့ၣ်တက့ၢ်. အဆၢဖိ 133, ဒုးထွဲယခီၣ်လၢနကလုၢ်ကထါပူၤတက့ၢ်. ဒုးထွဲယခီၣ်လၢနကလုၢ်ကထါပူၤတက့ၢ်, ဒီးမ်တၢ်အၢတၢ်သီသုတပျဲနီတမံၤတဂ့ၤ. အဆၢဖိ 134, အုၣ်က့ၤခီၣ်က့ၤယၤလၢပှၤကညီတၢ်မၤမၤသီတက့ၢ်, ဒီးယကတိၢ်န့ၢ်ဃာ်နတၢ်မၤလိာ်တဖၣ်လီၤ. အဆၢဖိ 135, ဒုးကပီၤထီၣ်နမဲာ်လၢနခ့ပှၤလိၤ, ဒီးသိၣ်လိယၤလၢတၢ်မၤလိာ်တဖၣ်န့ၣ်တက့ၢ်. အဆၢဖိ 136, မ့ၢ်ပှၤတတိၢ်န့ၢ်ဘၣ်နတၢ်သိၣ်တၢ်သီဘၣ်ဒီး ထံကျိယွၤလီၤလၢနမံၤလီၤ. အဆၢဖိ 137, ယွၤဧၢ, နမ့ၢ်တၢ်တီတၢ်လိၤ, ဒီးနတၢ်စံၣ်ညီၣ်တဖၣ်န့ၣ်တီဝဲလိၤဝဲလီၤ. အဆၢဖိ 138, နတၢ်အုၣ်နသးလၢနမၤလိာ်တဖၣ်န့ၣ် တီဝဲလိၤဝဲ, ဒီးမ့ၢ်တၢ်ကလုၢ်တီကွဲပၢ်လီၤ. အဆၢဖိ 139, ယသးစူၤနအီၣ်ကူာ်ယၤလီၤ. အဂ့ၢ်ဒ်အံၤ, ယဒုၣ်ဒါသးပ့ၤနီၣ်နကလုၢ်ကထါလီၤ. အဆၢဖိ 140, မ့ၢ်နကလုၢ်ကထါကဆှီဝဲဒိၣ်မးဒီး နခ့နပှၤအဲၣ်အီၤလီၤ. အဆၢဖိ 141, ယမ့ၢ်ပှၤဆံး, ဒီးပှၤတပာ်ကဲဘၣ်ယၤဘၣ်. ဒီးပှၤတပာ်ကဲဘၣ်ယၤဘၣ်, ယတသးပ့ၤနီၣ်ဘၣ်နတၢ်မၤလိာ်တဖၣ်ဘၣ်. အဆၢဖိ 142, နတၢ်တီတၢ်လိၤန့ၣ် မ့ၢ်တၢ်တီတၢ်လိၤထူယိာ်, ဒီးနတၢ်သိၣ်တၢ်သီန့ၣ် မ့ၢ်တၢ်မ့ၢ်တၢ်တီလီၤ. အဆၢဖိ 143, တၢ်နးတၢ်ဖှီၣ်ဒီးတၢ်ကိၢ်တၢ်ဂီၤန့ၣ်ဘၣ်လံယၤလီၤ. နတၢ်မၤလိာ်တဖၣ်န့ၣ်မ့ၢ်ယတၢ်သူၣ်ဖှံသးညီလီၤ. အဆၢဖိ 144, နတၢ်အုၣ်သးတဖၣ်န့ၣ် မ့ၢ်တၢ်တီတၢ်လိၤလီၤထူလီၤယိာ်လီၤ. ဒုးနၢ်ပၢၢ်ယၤတက့ၢ်ဒီးယကမူလီၤ. အဆၢဖိ 145, ယဃ့ကညးတၢ်ဒီးယသးဒီဖျၢၣ်ညါလီၤဆံးဆံးအက့ၢ်, ယွၤဧၢ, ယကတိၢ်န့ၢ်တၢ်မၤလိာ်တဖၣ်လီၤ. အဆၢဖိ 146, ယဃ့တၢ်လၢနၤလီၤ. အုၣ်က့ၤခီၣ်က့ၤယၤတက့ၢ်, ဒီးယကတိၢ်န့ၢ်နတၢ်အုၣ်သးတဖၣ်န့ၣ်လီၤ. အဆၢဖိ 147, ယလဲၤဘျီမုၢ်ဆ့ၣ်ဝါ, ဒီးယဃ့ကညးတၢ်လီၤ. ယမ့ၢ်လၢတၢ်လဲၤ ယမ့ၢ်လၢတၢ်လဲၤနကလုၢ်ကထါလီၤ. အဆၢဖိ 168, ယမ့ၢ်လၢဘျီတၢ်စိၤတီဆၢကတီၢ်တဖၣ်, ဒ်သိးယကဆိကမိၣ်တၢ်လၢနကလုၢ်, ဒ်သိးယကဆိကမိၣ်တၢ်လၢနကလုၢ်ကထါအဂ့ၢ်လီၤ. အဆၢဖိ 169, 68, ဒ်သိးယကဆိကမိၣ်တၢ်လၢတၢ်မၤလိာ်အဂ့ၢ်လီၤ. 68, 69. ဒိကနၣ်လၢယကလုၢ်ကထါ, ဒ်နဘျုးဖှိၣ်ရိဖှိၣ်န့ၣ်တက့ၢ်. ယွၤဧၢ, ဒ်နစံၣ်ညီၣ်တၢ်အသိးန့ၣ် မၤမူထီၣ်က့ၤယၤတက့ၢ်. အဆၢဖိ 150, ပှၤလၢအဃုမၤတၢ်အၢတဖၣ်န့ၣ်သူၣ်ဂီၤ, ပှၤလၢအဃုမၤတၢ်အၢတဖၣ်န့ၣ်သူၣ်ဂီၤသး, ဒီးအိၣ်ယံၤဝဲတၢ်သိၣ်တၢ်သီလီၤ. အဆၢဖိ 151, နအိၣ်ဘူးယွၤဧၢ, ဒီးနတၢ်မၤလိာ်တဖၣ်န့ၣ်, ဒီးနတၢ်မၤလိာ်တဖၣ်န့ၣ် မ့ၢ်အမ့ၢ်အတီခဲလၢာ်လီၤ. အဆၢဖိ 152, ယသ့ၣ်ညါလၢပျၢၤ လၢနတၢ်အုၣ်သးတဖၣ်ပူၤ လၢနပာ်လီၤတူၢ်လီၤယိာ်လီၤ. အဆၢဖိ 153, ကွၢ်ဆိကမိၣ်လၢယတၢ်နးတၢ်ဖှီၣ် ဒီးမၤပူၤမၤဖျဲးတၢ်တက့ၢ်. အဂ့ၢ်ဒ်အံၤ, နတၢ်သိၣ်တၢ်သီန့ၣ် ယတသးပ့ၤနီၣ်ဘၣ်. အဆၢဖိ 154, လူၤယဂီၢ် ဒီးမၤပူၤမၤဖျဲးလၢယၤတက့ၢ်. ဒ်နကလုၢ်ကထါအသိးန့ၣ် မၤမူထီၣ်က့ၤလၢယၤတက့ၢ်. အဆၢဖိ 155, တၢ်အုၣ်က့ၤခီၣ်က့ၤတၢ်န့ၣ် အိၣ်ယံၤဝဲဒီးတတီတလိၤဘၣ်လီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် တတူၢ်ဘၣ်တၢ်မၤလိာ်တဖၣ်ဘၣ်. အဆၢဖိ 156, ယွၤဧၢ, နသိၣ်အိၣ်သးအိၣ်တၢ်ဒိၣ်မးလီၤ. ဒ်နစံၣ်ညီၣ်တၢ်တဖၣ်အသိးန့ၣ် မၤမူထီၣ်က့ၤယၤတက့ၢ်. အဆၢဖိ 159, ယအဲၣ်နတၢ်မၤလိာ်တဖၣ်ဒ်လဲၣ်န့ၣ်, ယအဲၣ်နတၢ်မၤလိာ်တဖၣ်ဒ်လဲၣ်န့ၣ် ကွၢ်ဆိကမိၣ်တက့ၢ်. ယွၤဧၢ, ဒ်နဘျုးနဖှိၣ်အသိးန့ၣ် မၤမူထီၣ်က့ၤလၢယၤတက့ၢ်. အဆၢဖိ 160, နကလုၢ်ကထါခီၣ်ထံးန့ၣ်, နကလုၢ်ကထါခီၣ်ထံးန့ၣ် မ့ၢ်အမ့ၢ်အတီလီၤ. ဒီးနတၢ်တီတၢ်လိၤတၢ်စံၣ်ညီၣ်တဖၣ်န့ၣ် အိၣ်ဝဲလီၤစိၤလီၤထီကိးထံၣ်ဒဲးလီၤ. အဆၢဖိ 161, ပဒိၣ်ဖးဒိၣ်မၤအၢမၤသီယၤကလီကလီလီၤ. ဘၣ်ဆၣ်ဒီးယသးပျံၤတၢ်လၢနကလုၢ်ကထါအဃိလီၤ. အဆၢဖိ 162, ဒီးယသူၣ်ဖှံသးညီလၢနကလုၢ်ကထါအဃိ, ဒ်ပှၤလၢအထံၣ်နတၢ်အဂ့ၤန့ၣ်အါကလဲာ်အသိးန့ၣ်လီၤ. အဆၢဖိ 163, တၢ်ဒုၣ်ဒွဲၣ်ဒီးတၢ်မၤတရီတပါ, တၢ်ဒုၣ်ဒွဲၣ်, တၢ်ကတိၤကလုာ်ဒၣ်, တၢ်ကတိၤကလုာ်ဒၣ်ဒီးတၢ်, တၢ်ကတိၤ, တၢ်ကတိၤကလုာ်ဒၣ်န့ၣ် တၢ်ဟ့ၣ်အီၤဒီးသးဘၣ်အၢလီၤ. တၢ်ကတိၤကလုာ်ဒၣ်န့ၣ် တၢ်ဟ့ၣ်အီၤဒီးသးဘၣ်အၢလီၤ. မ့မ့ၢ်တၢ်သိၣ်တၢ်သီန့ၣ်အဲၣ်လီၤ. အဆၢဖိ 164, အဆၢဖိ 164, တနံၤတနံၤနွံစု ယကစံးထီၣ်ပတြၢၤလၢနတၢ်တီတၢ်လိၤတၢ်စံၣ်ညီၣ်တဖၣ်အဃိလီၤ. အဆၢဖိ 160, 65, ပှၤလၢအအဲၣ်နတၢ်သိၣ်တၢ်သီတဖၣ်န့ၣ် အိၣ်ဒီးတၢ်ဃူတၢ်ဖိးအါမးလီၤ. ဒီးတၢ်လီၤဃံၤအလီၢ်တအိၣ်ဘၣ်ဒီးအီၤဘၣ်. အဆၢဖိ 169, ယွၤဧၢ, ယကွၢ်လၢနတၢ်အုၣ်က့ၤခီၣ်က့ၤကျဲ, ဒီးယတိၢ်န့ၢ်ဖံးဃာ်နတၢ်မၤလိာ်တဖၣ်လီၤ. အဆၢဖိ 170, နတၢ်အုၣ်နသးတဖၣ်န့ၣ်, နတၢ်အုၣ်နသးတဖၣ်န့ၣ် ယတိၢ်န့ၢ်လၢသး, ဒီးယအဲၣ်အီၤဒိၣ်ဒိၣ်ကလဲာ်လီၤ. အဆၢဖိ 171, ဒီးယတိၢ်န့ၢ်နတၢ်မၤလိာ်, ယကတိၢ်န့ၢ်နတၢ်မၤလိာ်ဒီးနတၢ်အုၣ်သးတဖၣ်လီၤ. ယတိၢ်န့ၢ်နတၢ်မၤလိာ်ဒီးနတၢ်အုၣ်သးတဖၣ်လီၤ. အဂ့ၢ်ဒ်အံၤ, ယကျဲကပှဲၤအိၣ်လၢမဲာ်ညါခဲလၢာ်လီၤ. အဆၢဖိ 160, ယတိၢ်န့ၢ်နတၢ်မၤလိာ် 169, 169, တိၢ်တၢ်မၤဖၣ်လီၤ. ယွၤဧၢ, အဝဲဒၣ်မ်ယတၢ်ထုကဖၣ်ဟဲထီၣ်ဆူနက့ၤ, ယွၤဧၢ, နနၢ်ပၢၢ်ယၤဒ်နကလုၢ်ကထါအသိးတက့ၢ်. အဆၢဖိ 170, မ်ယဃ့ကညးတၢ်ဟဲထီၣ်ဆူနက့ၤ, ဒီးမၤပူၤမၤဖျဲးယၤဒ်နကလုၢ်ကထါအသိးတက့ၢ်. အဆၢဖိ 171, တုၤနသိၣ်လိယၤလၢနတၢ်မၤလိာ်တဖၣ်ဒီး, ယထးခိၣ်ကစံးထီၣ်ပတြၢၤတၢ်လီၤ. အဆၢဖိ 172, ယပျဲကစံၣ်တဲၤတဲလီၤနကလုၢ်ကထါလီၤ. အဂ့ၢ်ဒ်အံၤ, နတၢ်မၤလိာ်တဖၣ်န့ၣ်မ့ၢ်အတီအလိၤခဲလၢာ်လီၤ. အဆၢဖိ 173, မ်နစုမၤစၢၤယၤတက့ၢ်. အဂ့ၢ်ဒ်အံၤ, ယဃုထၢနတၢ်မၤလိာ်တဖၣ်လီၤ. အဆၢဖိ 173, ယဆှၢနတၢ်အုၣ်က့ၤခီၣ်က့ၤယွၤဧၢ, ဒီးနတၢ်သိၣ်တၢ်သီန့ၣ် မ့ၢ်ယတၢ်သူၣ်ဖှံသးညီလီၤ. အဆၢဖိ 175, မ်ယသးမူတက့ၢ်, ဒီးကစံးထီၣ်ပတြၢၤနၤလီၤ. ဒီးမ်နစံၣ်ညီၣ်တၢ်တဖၣ်န့ၣ်မၤစၢၤယၤတက့ၢ်. အဆၢဖိ 176, ယၤဖျိးကျဲဒ်သိးလၢဟါမၢ်တဒုအသိးလီၤ. ဃုန့ၢ်နခ့တပၤတက့ၢ်. အဂ့ၢ်ဒ်အံၤ, ယတသးပ့ၤနီၣ်ဘၣ်နတၢ်မၤလိာ်တဖၣ်ဘၣ်လီၤ. ဝံသးစူၤ ယကဝံသးစူၤနီၤ, ဝဲတတးဖိလီၤနီၤ. ယဲဒၣ်န့ၣ်ဝဲဒၣ်, ယလဲၤခီၣ်ထံးလီၤ ယတမ့ၢ်ဘၣ်ကဲထီၣ်အခရံာ်ဖိဘၣ်, တထံၣ်ထီၣ်ယမၤစၢၤဖိဘၣ်, မ့ၢ်ဒၣ်ဘၣ်ထီၣ်သ့ထီၣ်ဘၣ်ဖိလီၤနီၤ. ဖဲ 2004 စးထီၣ်ဖဲယဘၣ်ဒိန့ၣ်, 2004 ယဘၣ်ဒိလီၤန့ၣ်, ဒီးယန့ၢ်ဒီးန့ၢ်ဝဲဒၣ်ဖဲ 2009 ကဲထီၣ်ဆူညါလီၤနီၤ, ယကဲထီၣ်က့ၤပှၤစူၢ်က့ၤနာ်က့ၤန့ၣ်လီၤ. ဖဲယဘၣ်ဒိဆၢကတီၢ်န့ၣ် ယဘၣ်ဒိန့ၣ် မ့ၢ်လၢဖုၣ်လီၤနီၤ, ယဘၣ်ဒိဆၢကတီၢ်န့ၣ် ယသးပ့ၤနီၣ်သး, ယဒိးမ့ၢ်ဆီၣ်န့ၣ်နီၢ်သးဘၣ်. ဖဲန့ၣ်န့ၣ် ဘၣ်ဒီးတၢ်ဝံတၢ်လၤကၠီလီၤ လၢတဝီလၢတလီၤကီၢ်လၢ ပူၤလၢတဝီပျီပူၤနီၤ. ဖဲန့ၣ် ဖဲပတီၢ်လီၤဆၢကတီၢ်န့ၣ် ထံၣ်ဝဲဒၣ် ပလဲၤကွၢ်ဒီးပျီဖျၢၣ်အါဂၤ, ပလဲၤကွၢ်ဒီးပျီဖျၢၣ်န့ၣ် ပျီဖျၢၣ်ပျီဖျၢၣ်ပျီဖျၢၣ်, အိၣ်ကွၢ်ဒီးလၢပှၤပာ်အိၣ်လၢပျီဒီး မ့ၢ်တဲလဲၤကွၢ်တၢ်ခံပျဲလိာ်သး, ပှၤတနီၤတဲကွၢ်တမ့ၢ်က့ၤလီၤ, တဲပှၤက့ၤလၢလီၤ ယကွၢ်ဒီးယခါခိၣ်ယက့ၤ, ယက့ၤဒီး ယခါထီၣ်ခီၣ်န့ၣ် ယီၢ်လီၤဘၣ်ထံဖျၢၣ်တဖျၢၣ်, ယီၢ်လီၤထုးထီၣ်ခီၣ်န့ၣ်လီၤက့ၤ, ထုးထီၣ်ခီၣ်တနံၣ်လီၤလီၤဒီး အိၣ်ယကွၢ်လၢတၢ်ပှၤဒၣ်ပတ့ပျီန့ၣ် အိၣ်လၢကၠီမနဲကျိတဘိ, အိၣ်ယကွၢ်လၢကၠီမနဲကျိန့ၣ် ဝဲဒၣ်အိၣ်တၢ်ဟဲတဂၤ, အဟဲန့ၣ်တဒိၣ်ထီဖုဂီၢ်လီၤ, အကယၢ်ဖဲယီၢ်ဒ့လီၤဘၣ်, ဟဲဘူးထီၣ်ဘူးထီၣ်ယၤ ယသ့ၣ်ညါလံကဘၣ်တၢ်ကစၢ်လၢတၢ်ဝဲန့ၣ် ဟဲဘူးထီၣ်ဘူးယၤ ယဆိကမိၣ်သးတလိၣ်ပာ်ယသးဒူဒူဃ့လီၤ, မ့ၢ်တမီၢ်ဒ်ကတဲနၤဒီး ဟဲဘူးထီၣ်ဘူးထီၣ်လၢကအိၣ်ဖဲကၠီၤနီၢ်ယဲၢ်ထံခွံထံယၤဒီး ဝဲဆဲးလုာ်လၢမဲာ်တၢ်ဆဲးလါမဲာ်တၢ်ဆဲးဝဲဒၣ် ပှၤကိၣ်တပီလၢသးပူၤကိးထီၣ်လီၤဘၣ် ယဲန့ၣ်မၤတဘၣ်လီၤ, ပှၤပသူကိးထီၣ်လီၤတဲထီၣ်လီၤ, ဖဲန့ၣ် ပတၢ်အီၣ်ကၢၢ်အိၣ်တဂၤနီၤ အိၣ်လၢတၢ်ကရဲၣ်အိၣ်မီကိၣ်တဂၤ, လၢညါဝဲန့ၣ်ဘၣ်န့ၣ် အဝဲဟးထီၣ်လီၤ ဒိးသးလၢမုၢ်လၢဘၣ်ကလူးဖဲဖီခိၣ်န့ၣ်အါမး အဝဲလၢဆၢကတီၢ်ဖဲန့ၣ်ဝဲန့ၣ် ဒိးတီယလံာ်စီဆှံတဘ့ၣ်, ဒိးတီလံာ်စီဆှံတၢ်လၢနကစူၢ်က့ၤနာ်က့ၤကစၢ်ယွၤ, မံယအုၣ်လီၤမံယရၣ်ယစူၢ်က့ၤနာ်က့ၤကစၢ်ယွၤလီၤ. ဖဲယအီၣ်လီၤကွံာ်လီၤန့ၣ် မီထီၣ်ဖိယထံၣ်ဝဲဒၣ်န့ၣ်, ကဘၣ်မူဖိကလူးလီၤန့ၣ်လီၤ. က့ၤထီၣ်လူၢ်တၢ်ဖီန့ၣ်ဝဲန့ၣ် အဆ့ကၤတဘ့ၣ်ဃီသီဒီး ဆ့ကၤန့ၣ်လါဒီးထိၣ်ကံၣ်တ့ၢ်န့ၣ် ယကွၢ်ထွဲပှၤညါအိၣ်လၢ 20, 30 န့ၣ် က့ၤထီၣ်က့ၤထီၣ်က့ၤထီၣ်န့ၣ်, က့ၤထီၣ်တလိၣ်ယကွၢ်ထွဲက့ၤလၢဝဲဝဲလီၤကြဲးပူၤန့ၣ်, ဖဲကြဲးမဲာ်ညါဘ့ၣ်န့ၣ်ဝဲန့ၣ်ဒီး ဆၣ်န့ၢ်ဝဲကပီၤခုၣ်ယုၢ်လၢန့ၣ်, ယကွၢ်ထွဲက့ၤကွၢ်ကွၢ်တုၤလၢက့ၤထီၣ်လၢမးန့ၣ်ဝဲန့ၣ်, ဝဲဒီးလၢခံနီၣ်လၢတၢ်နီၤ, အဃိန့ၣ်မ့တမ့ၢ်တီလံာ်စီဆှံဝဲန့ၣ် ယတၢ်ဝံတၢ်လၢကၠီလၢထး, ယတတုၤဘၣ်ယမုၢ်ကခီဘၣ်, ယအုၣ်သးခံတီၤတီၤနီၤ, ယအုၣ်သးခံတီၤတီၤ, ဖဲ 2018 ယၤန့ၣ်အိၣ်လၢညါပျဲကျိာ်သ့ၣ်ဝဲဒၣ်, ဖိဒိၣ်မုၣ်သရၣ်မုၣ်ထံလၢ်ဖီကသ့ၣ်ညါလီၤ ယဆိၣ်တၢ်ဆိၣ်မး, ယဆိၣ်တၢ်လီၤဂူလီၤရၤမး ဆိၣ်တၢ်သ့မညီမး, ဖဲ 2018 န့ၣ်, ဖဲန့ၣ်ယတူၢ်ဘၣ်တၢ်ဆါမံၤ တူၢ်ဘၣ်ယဖဲဆါ ယမ့ၢ်လီၤဘဲမ့ၢ်ယဖဲဆါလီၤ, ဒီးဝဲဒၣ် ယမ့ၢ်လီၤဘဲမ့ၢ်ဆါဆါဒီးယဆိၣ်တၢ်ဆူၣ်က့ၤ, ဒီးခံထံၣ်လံာ်စီဆှံဖးဘၣ်က့ၤဘၣ် ဖဲန့ၣ်သးအိၣ်ဒၣ်က့ၤလၢယကနၣ်တၢ်ကစီၣ်လၢပှၤခးပိာ်ဘံၣ်ပိာ်စၢၤတဲ ယကနၣ်နၢ်ဖိ အ့ၣ်လီၤကၠီက့ၤလီၤသးတၢ်ဆါ ယကနၣ်တဘၣ်လၢၤဘၣ်, ယဆၢတဲာ်သးလၢယကနၣ်လၢၤဘၣ်, ယကနၣ်က့ၤဒီးသရၣ်ဃီသရၣ်, လၢလီၢ်သးပာ်နီၢ်သးပာ်, ဒီးယဖးက့ၤလံာ်စီဆှံ ကနၣ်လံာ်စီဆှံ, ယဖးက့ၤဘါထုကဖၣ်, က့ၤဘါထုကဖၣ် ပာ်ဘါထုကဖၣ်, လၢညါ သရၣ်ဝဲဒၣ်တဲယၤ တဲဒၣ်နသးသမူအနံၣ် 10 န့ၣ် ဘၣ်တိၢ်န့ၢ်လံာ်စီဆှံဖျၢၣ် 10 အဆၢဖိ 10 ဝဲန့ၣ် ကပူၤဖျဲးတၢ်ဆူးတၢ်ဆါ, အမိၢ် 50 န့ၣ် ဘၣ်တိၢ်န့ၢ်ဖျၢၣ် 50, ပှၤကနၣ်ကနၣ်သးဆါခိၣ်တၢ်ကဆါဒီး, နဒိးနီၣ်န့ၢ်ဘၣ်က့ၤန့ၣ်ခံဆၢန့ၣ် ပှၤဘၣ်ဒီး ဝဲဒၣ် ဖဲန့ၣ်ဖးယဘါထုကဖၣ် ယဖးထုကဖၣ်န့ၣ်, ဒီးယဖးလံာ်စီဆှံအိၣ်တဆၢခံဆၢ, အဝဲဒၣ်စံးထီၣ်ပတြၢၤ 35 အဆၢဖိ 13 န့ၣ်, ဒီးယဲဒၣ်ယဖဲဝဲသ့ၣ်ဘၣ်ဆၣ်န့ၣ်, ယစ့မ့ၢ်ထဲတၢ်ကံးညာ်လီၤ ယမၤဖှီၣ်သးလၢဒုၣ်တၢ်အီၣ်တၢ်အီဘါထုကဖၣ်တၢ်က့ၤဆူတၢ်ကပၤလီၤ. ဝံစၢ်စိ ဝံစၢ်စိ 56 ဆၢဖိ 8 န့ၣ်, ဝံစၢ်စိ ဝံစၢ်စိ 86, 58 ဆၢဖိ 6, တၢ်ဒုၣ်တၢ်အီၣ်တၢ်အီလၢ တၢ်ဒုၣ်တၢ်အီၣ်တၢ်အီလၢဘၣ်ယွၤသးမ့ၢ်အံၤဒီး တၢ်ဃ့ၢ်လီၤကွံာ်တၢ်အၢပျံၤ, တၢ်ဘ့ၣ်လီၤကွံာ်တၢ်ဂုၤဃၢၤ, တၢ်မၤထူၣ်ဖျဲးပှၤဘၣ်တၢ်မၤအီၤ, ဒီးတၢ်ဘိးကၣ်ကွံာ်နီၢ်ယိဖိဖိတမံၤ, တၢ်ဘိးကၣ်ကွံာ်နီၢ်ယိဖိဖိတမံၤဘၣ်ဧါ. ဖဲန့ၣ်ဃ့ဘါထုကဖၣ်လံာ်စီဆှံဖးဖး ပာ်စီဆှံသး, စးထီၣ်ဖဲန့ၣ်ပာ်စီဆှံသး စးလၢစးထီၣ်မုၢ် 6 နံၤ ဟါမုၢ်နၤ 12 နၣ်ရံၣ် ယသးဒုၣ်တၢ်အီၣ်တၢ်အီလီၤ. ယတအီၣ်တၢ်ဝဲ အီၣ်တၢ်မ့ၢ်အီၣ်တၢ်ဝဲဒၣ် ဒုၣ်တၢ်အီၣ်တၢ်အီဒုၣ်တလၢထီၣ်တရီမုၢ်ထူၣ်တၢ်ဘါဖျါယက့ၤအီၣ်လီၤ. ယမၤယါန့ၣ်ကိးဒူၣ်ဒဲးလီၤ. ပှၤနွံလၢကိးနွံဒုးလၢခါဒံးမးန့ၣ်, ဖဲန့ၣ်ဘၣ်ဒီးကစၢ်ယွၤဒိကနၣ်အံၤလီၤ. လၢခံန့ၣ် တၢ်ဆိၣ်တၢ်ဆူၣ်န့ၣ် အိၣ်နီၣ်ဖျၢၣ်လီၤ. တုၤလၢခါစးလၢ 2018 တုၤလၢအိၣ်နီၣ်ဖျၢၣ်လီၤဘၣ်. ဒီးတၢ်ဆိၣ်တၢ်ဆါလၢတုၤဘၣ်လၢဝဲဒၣ်ယလီၤဘဲမုၢ်ဂီၤခီန့ၣ် ယလီၤဘဲ ယဖဲဆါဖဲတအိၣ်လၢၤဘၣ်. လံာ်စီဆှံလၢခါန့ၣ် မၤသးမ့ၢ်တိၢ်န့ၢ်န့ၣ် ပမ့ၢ်တဲလၢညါန့ၣ် တဆၢဖိဆၢန့ၣ် ရ့ဒ့မီမီဘၣ်ယဲၢ်လၢနတိၢ်န့ၢ်န့ၣ်လီၤ. အဃိန့ၣ်ကလၢကစၢ်ယွၤလိာ်ခိၣ်လီၤ. အဃိန့ၣ်စံးဘျုးသုကိးဂၤဒဲး, စံးဘျုးသုကိးဂၤဒဲး. တၢ်ဘျုးဒိၣ်မးနီၤ. တၢ်ဘျုးဒိၣ်မးနီၤ, အဃိသတးန့ၣ်ဒီး စံးဘျုးက့ၤပဖါတံၢ် လၢတၢ်သံတၢ်လၤအိၣ်ဒီးအီၤအသိးန့ၣ်ဒီး အဝဲဟ့ၣ်ထီၣ်ဝဲအံၤကတၢၢ်နီၤ, ပကဲဒီးအီၤတဘၣ်ဘၣ်. တၢ်စံးထီၣ်ပတြၢၤ 119 အဆၢဖိ 170 ဘျဲၣ်န့ၣ်, မ့ၢ်ဘၣ်တဲဒ် ပှၤလၢအဆ့ၣ်နီၤတဆၢဒ် ကဒ်သိးဒီးယၤလီၤ. ပဘၣ်ကိးဝဲခံဆၢလီၤ ဆိကမိၣ်န့ၣ်, 11 ဒီး 105 န့ၣ် ပဘၣ်ကိးဂၤဒဲးလီၤ ဆိကမိၣ်န့ၣ် အဝဲန့ၣ်ကမ့ၢ်တၢ်ခံဆၢဖိလီၤ. အဃိသတးန့ၣ်ဒီး ခဲခဲန့ၣ် ပကလဲၤလၢပတၢ်ရဲၣ်တၢ်ကျဲၤနီၤ, စံးဘျုးဖါတံၢ်ဒိၣ်မးနီၤ, ခဲမုၢ်ဆ့ၣ်တနံၤအဝဲသ့ၣ် အိၣ်ဒီးတၢ်လဲၤတၢ်က့ၤလၢအမ့ၢ်ဝဲဒၣ် တၢ်က့ၤလီၤဟးဆူယိၤကီၢ်ဒီးဟံၣ်ဖိဃီဖိ ဒီးအဖိမုၣ်ဖိခွါသ့ၣ်တဖၣ်နီၤ, အဃိသတးန့ၣ် ပဆၢဂ့ၤဆၢဝါဘၣ်အီၤ အဝဲက့ၤဘၣ်ဝဲဂ့ၤဂ့ၤ, ကစၢ်ယွၤကဆှၢအီၤ ဒီးက့ၤဘၣ်ဝဲဂ့ၤဂ့ၤန့ၣ်လီၤ.